ကဲ ကဲ ဂီၤနံၤဟါနၤလီၤဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တပၢၢ်ထီၣ်လၢအိၣ်တဘျုးသီကဒီးလံ. တၢ်လဲၤတၢ်က့ၤဒီး ပံပိပာ်ယံာ်လီၤ. အဃိသတး တၢ်ကစီၣ်ဒုးအိၣ်ဒီဒူၣ်ဒီထၢလီၤ. အိၣ်ဒုး အိၣ်ဒီဒူၣ်ဒီထၢလီၤ. အိၣ်ဒီးထံသဘျ့ကီၢ်သဘျ့အဂ့ၢ်ဖဲန့ၣ် အိၣ်ဒီး federal အဂ့ၢ်ဖဲန့ၣ် အိၣ်ဒီး တၢ်ဒုးလိာ်သးဖဲန့ၣ် အိၣ်ဒီး အမဲရကၤဖီၣ်လိာ်အသးဖဲန့ၣ် အိၣ်ဒီး ပှၤအ့ၣ်လိာ်ဆိးက့အသးဖဲန့ၣ် ကယၤလီၤ. ဘၣ်ဆၣ်သနာ်က့ဒီး တၢ်ကစီၣ်ဒီးတၢ်ကစီၣ်လီၤ. အဝဲ မ်သုကအိၣ်ဆူၣ်အိၣ်ချ့တက့ၢ်. အဝဲဆိကမိၣ်သး ယကတဲဝဲဒၣ်တၢ်ကစီၣ် ကိးဝဲဒၣ်တပဲခံပဲသၢပဲ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ ရွေးကောက်ပွဲ ခံသိတသိန့ၣ် တၢ်ပၢၢ်ဆၢ ဖိသ့ၣ်တဖၣ်ပာ်ဖှိၣ်ထီၣ်လိာ်အသး ဒီးအဝဲန့ၣ်န့ၣ် ပကတဲတၢ်ဒုးဆူၣ်ထီၣ်က့ၤဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. သုးက့သၢ ဟီၣ်ကဝီၤပူၤ ပှၤထီၣ်န့ၢ်တၢ်လီၢ်တၢ်ကျဲ အိၣ်ဝဲဒၣ် 15 တီၤ မ့ၢ်တၢ်ကစီၣ်ပာ်ဖျါဒၣ်လီၤ. ဒီးလၢသုးက့လွံၢ်အပူၤ PDF ဒီး KNLA KNDO ပာ်ဖှိၣ်လိာ်အသးစ့ၢ်ကီးထီၣ်န့ၢ်ဝဲဒၣ် ကၠိဆူၣ် ဖၠူၣ်စီထံတၢ်လီၢ်တတီၤန့ၣ်လီၤ. ဒီးဆူညါတခါန့ၣ် AA အသုးခိၣ်သုးရ့ၣ်ခိၣ်သံဝဲဒၣ်လၢတၢ်ဒုးပျီဖဲ ဒုးဝဲဒၣ်စံတွ့ၣ်တဂၤန့ၣ်လီၤ. ဒီးဆူညါတခါန့ၣ် အဝဲ ရွေးကောက်ပွဲ အပဲနံၣ်န့ၣ် တၢ်ဘၣ်ထွဲဘၣ်ဃးလၢ ပကတဲ လၢဝ့ၢ်ပူၤမ့ၢ်ဂ့ၤ, လၢကညီကီၢ်မ့ၢ်ဂ့ၤ, ဒီးလၢတၢ်ဘၣ်ထွဲဘၣ်ဃးလၢ ပကတဲ ကရံၣ်နံၣ်မ့ၢ်ဂ့ၤ ကဘၣ်ထွဲဝဲဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ ဆူညါတခါန့ၣ် ပယီၤမီၤစိရိၤ ခဲန့ၣ် ဘၣ်ဃးဒီး ICC ICJ န့ၣ် စးထီၣ်လွဲၢ်ကဒီးလံ. ဒီးဆူညါတခါ ကမ့ၢ်ဝဲဒၣ် international news လၢအမဲရကၤဂဲၤလိာ်ကွဲဝဲဒၣ် ထံရူၢ်ကီၢ်သဲး ဒီး Venezuela အတၢ်ဂ့ၢ်တၢ်ကျိၤန့ၣ်လီၤ. ဒီး ပကတဲ ထံဂုၤကီၢ်ဂၤစ့ၢ်ကီးလၢအဒိၣ်အမုၢ်သ့ၣ်တဖၣ် ကဟံးန့ၢ်တၢ်ခွဲးတၢ်ယာ်န့ၣ်လီၤန့ၣ် အဝဲတၢ်ကစီၣ်သ့ၣ်တဖၣ်လီၤ. တၢ်ကစီၣ်တၢတၢတခါ ယဟံးန့ၢ်လၢ ခေတ်သစ် Media ဒီးကွဲးလီၤဝဲစ့ၢ်ကီးလီၤ. လၢ Salween Press ဒီးကွဲးလီၤဝဲစ့ၢ်ကီးလီၤ. ဒီးတကးဒံးဘၣ်န့ၣ် လၢ နမ့ၢ်ကွၢ်လၢ People's Spring မ့ၢ်ဂ့ၤ, အဝဲန့ၣ် ပကတဲလၢ Dawei Watch မ့ၢ်ဂ့ၤ, Western News မ့ၢ်ဂ့ၤန့ၣ် အိၣ်ဒီဒူၣ်ဒီထၢလီၤ. ခဲအံၤန့ၣ် အဝဲန့ၣ်န့ၣ် ကွဲးဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢ ရွေးကောက်ပွဲ အပဲနံၣ်မ့ၢ်နီၤ, ရွေးကောက်ပွဲ ခံပတီၢ်တပတီၢ် လၢအကမၤဝဲဒၣ် ပယီၤကမၤဂၢၢ်မၤကျၢၤဝဲဒၣ် အပဒိၣ် ဒ်သိးအဝဲန့ၣ်န့ၣ် ဟီၣ်ခိၣ်ဒီဖျၢၣ်ကပာ်ပနီၣ်အီၤ, ဟီၣ်ခိၣ်ဒီဖျၢၣ်ကလဲၤ ကသံမၤပျူအီၤ လၢအမ့ၢ်ဝဲဒၣ် ပဒိၣ်လီၤ. ဒီးကအိၣ်က့ၤဒီးပကတဲ ကအိးထီၣ်ကဒါက့ၤဝဲဒၣ် အမီၢ်သီမီၢ်လါ အသးက့တမၤက့ အ diplomacy အသ့ၣ်တဖၣ်န့ၣ် လီၤတံၢ်လီၤဆဲးန့ၣ် အဝဲန့ၣ်မၤဝဲဒၣ် ရွေးကောက်ပွဲ န့ၣ်လီၤ. ဒီးဖဲလၢအမၤ ရွေးကောက်ပွဲ အဆၢကတီၢ်တၢတၢတပဲဒုးမၤသးတၢ်အိၣ်ဘှံးတစဲးဖိ, ဘၣ်ဆၣ်သနာ်က့န့ၣ် ခဲအံၤန့ၣ် ကမၤဝဲဒၣ် ရွေးကောက်ပွဲ အဂီၢ်ဒီးတၢ်လီၤဆီဒၣ်တၢ်လၢသုးက့သၢဟီၣ်ကဝီၤ ပကတဲလၢ ဒ်သိးလၢ ဖၠူမ့ၢ်ဂ့ၤ, လၢထါတဘ့ၣ်မ့ၢ်ဂ့ၤ, ဒီးပကတဲလၢ အမိၢ်မ့ၢ်ဂ့ၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ဒုးတၢ်ယၤဆူၣ်ထီၣ် ဒီးတၢ်ဒုးတၢ်ယၤဒိၣ်ထီၣ်အါထီၣ်ကဒါက့ၤဝဲဒၣ်န့ၣ်လီၤ. ဒီးပကွၢ်က့ၤဖဲ အဝဲန့ၣ်န့ၣ် ပကိတဲပူၤလီၤ, မ့ၢ်ကွၢ်လၢတၢ်ကွဲးပကိတဲပူၤလီၤ, တီကျွဲအ့မ့ၢ်ဂ့ၤ, ဒီးပကတဲလၢဖၠူမၠိနဲၣ်အကပၤမ့ၢ်ဂ့ၤ, ဒီးပကတဲလၢ ယၣ်ကိၣ်မါတလ့ ဝ့ၢ်တကူၣ် ဒီးမါတလ့အကျဲ ပကတဲလၢလါဟီ ခီပညီန့ၣ် ကျဲလီၢ်လံၤ အကပိာ်အကပၤသ့ၣ်တဖၣ်န့ၣ် တၢ်ဒုးတၢ်ယၤဆူၣ်ထီၣ် ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ဒိၣ်ထီၣ်အါထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒီးတၢ်ဒုးတၢ်ယၤဆူၣ်ထီၣ်ဒိၣ်ထီၣ်အါထီၣ်ဝဲဒၣ်ဒ်အံၤအဃိသတးဒီး တၢ်ကစီၣ်ပာ်ဖျါဒၣ်မုၢ်ဂီၤန့ၣ် အဝဲန့ၣ်န့ၣ် ပှၤမၤန့ၢ်ဝဲဒၣ်တၢ်လီၢ် 15 တီၤ, ဒီးတၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ် န့ၢ်ဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ဒီးပယီၤအသုးန့ၣ်လၢတၢ် 15 တီၤန့ၣ် ပယီၤအသုးန့ၣ် သံတစှၤန့ၣ်ဒ်ပှၤ 50 ဂၤဘၣ်, ဒီးတၢ်ဘၣ်ဒိဘၣ်ထံးစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ပထံၣ်ဘၣ်လၢ ရွေးကောက်ပွဲ ခံပဲတပဲအတၢ်ဂ့ၢ်တၢ်ကျိၤန့ၣ် ပကွၢ်ကဒါက့ၤလၢသုးက့လွံၢ်တခီပၤ လၢအမ့ၢ်ဒၣ်ကၠိစူၣ်န့ၣ် ပကတဲလၢ ကၠိန့ၣ် ကီၢ်ဖူအခိၣ်သ့ၣ်တဖၣ်န့ၣ်လီၤ. ကီၢ်ကရူၢ်ကရၢအခိၣ်လီၤဒ်သိးလၢ ဘျံးတဝဲၢ်ခံပူၤသ့ၣ်တဖၣ်န့ၣ် အဝဲ PDF ဒီး KNLA သ့ၣ်တဖၣ် ပာ်ဖှိၣ်ထီၣ်လိာ်အသး ဒီးဒုးန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်လဲၤကွၢ်လၢ ဒဝဲၢ်ဝါၡ်အပူၤန့ၣ် အဝဲကွဲးလီၤဒၣ်လၢလၢပှဲၤပှဲၤလီၤ. မၤန့ၢ်ဝဲဒၣ်တၢ်လီၢ်တၢ်ကျဲ ဒီးတကးဒံးဘၣ်န့ၣ် အဝဲမၤန့ၢ်စ့ၢ်ကီးဒီးတၢ်စုကဝဲၤန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်လၢကညီကီၢ်တခီန့ၣ် လီၤဆီဒၣ်လၢတၢ်ကစီၣ်တခါအံၤန့ၣ် ယဟံးန့ၢ်လၢ Salween Press အပူၤန့ၣ်လီၤ. အဝဲ ပကတဲလဲၣ်န့ၣ် ပယီၤန့ၣ် အဝဲဟံးန့ၢ်တၢ်ခွဲးတၢ်ယာ် လီၤဆီဒၣ်သိလၢပဲၣ်ကၠိမ့ၢ်ဂ့ၤ လၢနဘူးမ့ၢ်ဂ့ၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲစံးဝဲဒၣ်လၢ သးကမၤတၢ်ရွေးကောက်ပွဲလီၤ. အဃိသတးန့ၣ်န့ၣ် သးမဲယိၤအိၣ်ဖဲလဲၣ်ဖဲလဲၣ် ဒီးန့ၣ်ဝဲန့ၣ် ဃ့န့ၢ်ဝဲဒၣ်တၢ်ခွဲးတၢ်ယာ် ဒီးဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤဒီး အဝဲနုာ်လီၤဝဲဒၣ်ဒီးသုးမုၢ်သံၣ်ဘိ လၢကမၤဝဲဒၣ်ရွေးကောက်ပွဲအဂီၢ်န့ၣ်လီၤ. ဒီးတၢ်ကစီၣ်ပာ်ဖျါန့ၣ် တဲဒၣ်လၢတနီၤနီၤ KNA အပှၤတနီၤလီၤနီၤ တမ့ၢ်ခဲလၢာ်ဘၣ်. အဝဲန့ၣ် ဟံးန့ၢ်စၢၤဝဲဒၣ်ပယီၤအတၢ်ဘံၣ်တၢ်ဘၢ လၢအတၢ်ကနုာ်လီၤမၤဒၣ်ရွေးကောက်ပွဲအဂ့ၢ်အကျိၤန့ၣ်လီၤ. ဒီးပကွၢ်ကဒါက့ၤလၢမဟါကွၢ်န့ၣ် ပကတဲလၢတၢ်မၤန့ၢ်န့ၢ်တၢ်မၤလ့လ့ အတၢ်နာ်န့ၢ်ပယီၤသ့ၣ် အတၢ်နာ်န့ၢ် KNA သ့ၣ်တဖၣ်န့ၣ် တအိၣ်ဝဲဒၣ်ဘၣ်. ဒီးတၢ်နာ်န့ၢ်ဝဲဒၣ် ပကတဲလဲၣ်န့ၣ် ပကတဲ BGF လၢညါခီန့ၣ် တအိၣ်ဝဲဒၣ်လၢလၢပှဲၤပှဲၤဘၣ်. နာ်က့န့ၣ် အဝဲဂဲၤလိာ်ကွဲဒၣ်န့ၣ်လီၤ. ဒီးပကွၢ်က့ၤတၢ်ကစီၣ်လၢမဟါတခါန့ၣ် အဝဲပယီၤဒီးယိၤန့ၣ် အဝဲကဝံၣ်ဃုထီၣ်ဒၣ် BGF လၢ KNA လီၤ. အဝဲစံးဝဲဒၣ်လၢ သုးခိၣ်ဆံသူၣ်မ့ၢ်ဂ့ၤ သုးခိၣ်တ့ၢ်ဝ့မ့ၢ်ဂ့ၤ ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤမၤဝဲဒၣ် တၢ်မူၤတၢ်ဘှီး ဒီးမ့ၢ်ဝဲဒၣ်ပှၤမၤဒၣ် traffic တၢ်ကူၣ်လဲၤမၤကၤပှၤကညီ ဒီးတၢ်မၤဝဲဒၣ် gambling တၢ်လီတၢ်တာ် ဒီး casino ဒီးတကးဒံးဘၣ် ကြားဖြတ် လၢပကတဲလၢ scammer သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့ၢ်ကွၢ်ထံက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်ခဲဆ့န့ၣ် ပကတဲလၢပှၤမၤတၢ် ဖံးတၢ်မၤတၢ်သ့ၣ်တဖၣ်န့ၣ် တၢ်လၢဟဲလၢအဝ့ၢ်လၢအဒိၣ်ဟီန့ၣ် ကအိၣ်ဝဲဒၣ်လၢယိၤဒီးကီၢ်ပယီၤပဒိၣ်လီၤ. နာ်က့ဒီးပကတဲလၢ BGF ဒၣ်ကစၢ်တဲလံမ့ၢ်နီၤ အိၣ်ဒၣ်လၢ လဲဝိၣ်ခၣ် ဒ်သိးအဝဲန့ၣ်တူၢ်လိာ်မၤစၢၤဝဲဒၣ် ဒ်သိးငါလီၤဝဲဒၣ်ဟီၣ်ခိၣ်သ့ၣ်တဖၣ် ခီပညီန့ၣ် နံၣ် 20 နံၣ် 30 နံၣ် 50 နံၣ် 70 ဒ်န့ၣ်သးမံလီၤမ့ၢ်နီၤ တမ့ၢ်လၢ အဝဲသ့ၣ်အတၢ်စကဲတၢ်ကဘၣ် ပှၤကညီဖိလီၤဒီး ပကတဲလၢပတီၢ်လၢထီဒုတအိၣ်ဘၣ်. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီးတကးဒံးဘၣ်န့ၣ် တဘျီတခီၣ်န့ၣ် ပှၤသးပှၢ်တဲဝဲ တခိထီၣ်သ့ၣ်န့ၣ် အသံလၢဝၣ် ဖီၣ်တခိတန့ၢ်န့ၣ် ဖီၣ်ချံလီၤ. အဝဲသ့ၣ်တဖၣ်ဒီး ဒ်သိးလၢအမံၤကဂ့ၤသးကဂ့ၤအဂီၢ် ဒီးဒ်သိးလၢအဝဲန့ၣ်မံၤလၤသးကပီၤသုတဟးဂီၤအဂီၢ်ဒီး အဝဲန့ၣ်န့ၣ် ပကတဲလၢ အဝဲသ့ၣ်တဖၣ်န့ၣ် မၤဂ့ၤအမံၤလီၤန့ၣ် အဝဲပှၤကိးဂၤဒဲးသ့ၣ်ညါလီၤ. နာ်က့ဟီဒုး ကဖီၣ်ဝဲဒ်လဲၣ် ကလဲၤဝဲဒ်လဲၣ် ကဟူးဂဲၤဝဲဒ်လဲၣ်ဒုး အဝဲဟီဒုး တၢ်ဂ့ၢ်တၢ်ကျိၤဒုးအိၣ်မ့ၢ်နီၤ. အဝဲသ့ၣ်တဖၣ်ဒီး case အိၣ် ဒီးအဝဲန့ၣ် consequence အိၣ် တၢ်မၤတခါလၢပှၤမၤအီၤလံ နာ်က့ နဘၣ်သ့ၣ်ညါလၢအတၢ်ပိာ်ထွဲသ့ၣ်တဖၣ် အတၢ်ကီတၢ်ခဲ တၢ်ပိာ်ထွဲသ့ၣ်တဖၣ် အတၢ်ဟူးတၢ်ဂဲၤ တၢ်ပိာ်ထွဲသ့ၣ်တဖၣ်န့ၣ် တခိးလၢအမဲာ်ထီန့ၣ် ကွီၢ်လီၤက့ၤကိးသ့ အဝဲန့ၣ်တခါ. ဒီးဆူညါတခါန့ၣ် ယအဲၣ်ဒိးတဲလၢတၢ်ကစီၣ်ဒီး မုၢ်တြီၢ် district နကွၢ်လၢအဝဲ KNU မုၢ်တြီၢ် district န့ၣ် ထုးထီၣ်ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်န့ၣ်လီၤ. အဝဲပယီၤ ပကတဲလဲၣ်န့ၣ် တၢ် KNU ပကတဲလၢ KNLA PDF ဒီး KNDO ပာ်ဖှိၣ်ဒုးသကိးတၢ်လၢသုးက့ယဲၢ်အပူၤ ဒီးတနံၣ်ညါအကတီၢ်န့ၣ် တၢ်ကဲထီၣ်ဝဲဒၣ် အသးန့ၣ် ပကွၢ်လၢ တဲဝဲဒၣ်တၢ်ဒုးန့ၣ်ကဲထီၣ်ဝဲဒၣ် တုၤလၢ December မဟါဂီၤအသီ 10 ဘျဲၣ်န့ၣ် တၢ်ဒုးန့ၣ်ကဲထီၣ်ဝဲဒၣ် အဘျီ 1000 ဘျဲၣ်မ့ၢ်နီၤ, ဘျီ 1000 ဘျဲၣ်အဃိသတးန့ၣ်န့ၣ် ပယီၤအ စစ်ကော်မရှင် န့ၣ် သံဝဲဒၣ် ပှၤ 200 ဘျဲၣ် ဒီးဘၣ်ဒိဝဲဒၣ်ပှၤ 400 ဘျဲၣ်န့ၣ်လီၤ. ဒီးလၢပှၤသံ 200 ဘျဲၣ်အကျါန့ၣ် ပာ်ဃုာ်ဒီးယံၤတြူ ယံၤဝါန့ၣ်အိၣ်ဃုာ်စ့ၢ်ကီးဒၣ်န့ၣ်လီၤ. ဒီးတကးဒံးဘၣ်န့ၣ် လၢသုးခိၣ်စိမ့ၢ်ဂ့ၤ သုးခိၣ်ဒိၣ်ဖိမ့ၢ်ဂ့ၤ လၢအဝဲန့ၣ် သုးသရၣ်မ့ၢ်ဂ့ၤန့ၣ်အိၣ်စ့ၢ်ကီးဝဲဒၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အဝဲ KNLA PDF တပၤဃီဒုး တပာ်ဖျါဝဲဒၣ်လၢသ့စ့ပှၤသံပှၤဂၤလဲၣ် ဘၣ်ဒိပှၤဂၤလဲၣ်ဒုး တတဲဖျါဘၣ် အိၣ်ဒၣ်လၢ ခီပညီပာ်ဖျါထီၣ်ဝဲဒၣ်လၢတၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်တဆံးတကဲန့ၣ်လီၤ. ဒီးဆူညါတခါ တၢ်ကစီၣ်တခါန့ၣ် ယဟံးန့ၢ်လၢ ပကတဲလဲၣ် KIC အပူၤလီၤ. ပယီၤအသုးကမၤဒၣ် ရွေးကောက်ပွဲ ဒုတိယလဲ ခီပညီန့ၣ် ကမၤဝဲဒၣ် ပကတဲ တၢ်ဃုထၢဝဲန့ၣ် ခံပတီၢ်တပတီၢ်န့ၣ် အဝဲ ပကတဲလၢ တၢ်ဃုထၢဝဲန့ၣ် ခံပတီၢ်တပတီၢ်န့ၣ် ပကတဲလဲၣ် အဝဲဟူးဂဲၤဝဲဒၣ်တပှၢ်လီၤ. ဒီးဒ်သိးအဝဲန့ၣ်န့ၣ် ဖးပူၤခီန့ၣ် ဒ်သိးအဝဲကမၤကဒါက့ၤဝဲဒၣ်လၢတၢ်ဃုထၢခံပတီၢ်တပတီၢ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် လၢကမၤဝဲဒၣ်တၢ်ဃုထၢခံပတီၢ်တပတီၢ်အဃိသတးန့ၣ်န့ၣ် ခဲအံၤန့ၣ် လၢကမါမီၢ်ဒီးလဲၤထီၣ်ဝဲဒၣ် အပှၤဆူ အဝဲန့ၣ်န့ၣ် ဖးပူၤ ကတၢၢ်တံၢ်ဖးပူၤန့ၣ် လဲၤဝဲဒၣ်ကိးမုၢ်နံၤလီၤ. ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးမုၢ်နံၤလီၤ. ဒီးတကးဒံးဘၣ်န့ၣ် ပှၤလၢအဘၣ်ထွဲဘၣ်ဃးဒီးပှၤလၢအမၤစၢၤတိစၢၤမၤစၢၤအီၤသ့ၣ်တဖၣ်န့ၣ် မ့ၢ်ဝဲဒၣ် ဘိၣ်ဘံၣ်ဒီး ဘံၣ်ယဲတနီၤန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီးလၢ KIC ပာ်ဖျါဃီဒီး အဝဲခဲအံၤန့ၣ် လၢတၢ်အိၣ်သးဒ်န့ၣ်အဃိသတးန့ၣ်န့ၣ် ဖးပူၤ ဗျူဟာ အသုးကလၢၤန့ၣ် အကးက့ ပကတဲလဲၣ် အကးက့တနီၤန့ၣ် အဝဲပှၤဘၣ်မူဘၣ်ဒါတဲဖျါထီၣ်ဝဲဒၣ်လၢ ခီပညီကးက့တနီၤန့ၣ် တၢ်မၤန့ၢ်အီၤလံ. ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢအခဲလၢာ်ခဲဆ့ဒံးဘၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ ကရံၣ်နံၣ်ကီၢ်လီၤ. ကရံၣ်နံၣ်ကီၢ်န့ၣ် ပမ့ၢ်ကွၢ်က့ၤလၢဒ်သိးအဝဲန့ၣ်န့ၣ် မိၢ်ဘျဲဖဲခိၣ် ဒီးအဝဲပကတဲလၢ ဖရူစိ ဒံမီစိသ့ၣ်တဖၣ်န့ၣ် အဝဲကမၤဒၣ် ရွေးကောက်ပွဲ အဂီၢ်န့ၣ် ကမၤဒၣ်လၢ ဒုတိယလဲ စ့ၢ်ကီးလီၤ. ဒီးလၢကမၤဝဲဒၣ်လၢ ဒုတိယလဲ အဂီၢ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ် ဒီးအဝဲသ့ၣ်တဖၣ်န့ၣ် ခဲအံၤဒ်မၤတနံၤဒံးဘၣ်မး နာ်က့အိၣ်ဒၣ်လၢခးတပျုာ်တပျီၤဝဲဒၣ်ကျိဖးဒိၣ် ဒီးထံဖိကီၢ်ဖိ ကမျၢၢ်သ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါန့ၣ် တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲလၢ DVB ဟံးန့ၢ်အီၤလၢ DVB အပူၤဒီးကွဲးလီၤဝဲစ့ၢ်ကီး ဒီးတကးဒံးဘၣ်န့ၣ်လၢ ခေတ်သစ် အီၤဒီးကွဲးလီၤအဂီၢ်လီၤ. ဒီးလၢအဝဲန့ၣ် Western News အီၤဒီးကွဲးလီၤအဂီၢ်လီၤ. နာ်က့န့ၣ် တၢ်မၤသးလီၤဆီတခါ ရၢခၢၣ်အပှၤဒုးတၢ်ဝဲဒၣ် ခီပညီန့ၣ် ပမ့ၢ်ကွၢ်က့ၤလၢ 2021, 2023, 24, 25 အနံၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဖးရၣ်ညါ နာ်က့န့ၣ် ရၢခၢၣ်န့ၣ် တပာ်ဖျါထီၣ်ဝဲဒၣ်လၢ အပှၤသံပှ့ၤဂၤလဲၣ် ဘၣ်ဒိပှ့ၤဂၤလဲၣ်န့ၣ် တပာ်ဖျါနီတဘျီဘၣ်. ဘၣ်ဆၣ်နာ်က့န့ၣ် တဘျီညါအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢ အဝဲသုးရ့ၣ်ခိၣ်သံတဂၤ ပကတဲလၢ ကိၣ်မၤဒိၣ်အထူးတပ်ဖွဲ့ သနီၤ အဝဲန့ၣ်သုးရ့ၣ်ခိၣ်သံတဂၤ ဒီးအဝဲန့ၣ်န့ၣ် ပှၤအဖိအလံၤစ့ၢ်ကီးန့ၣ် သံဝဲဒၣ်န့ၣ် တဲဝဲဒၣ်လၢ ကအိၣ်ဝဲဒၣ်ပှၤဃုဂၤလီၤ. တၢ်ဘၣ်ဒိဘၣ်ထံးအီၤတကွဲးဖျါဘၣ်န့ၣ်လီၤ. ဒီးလၢတၢ်ဒုးတၢ်ယၤဝဲအဃိသတးန့ၣ်န့ၣ် မ့ၢ်ဝဲဒၣ် စစ်ဆင်ရေး လၢအန့ၣ်နုာ်လီၤဒုးဝဲဒၣ်စံးတွ့ၣ်န့ၣ်လီၤ. ဒီးပယီၤခီန့ၣ် ခဲအံၤန့ၣ် မီၤစိရိၤခီန့ၣ် ဒ်သိးစံးတွ့ၣ်သုတလီၤတဂ့ၤအဂီၢ်န့ၣ် အဝဲန့ၣ် နမ့ၢ်ကွၢ်က့ၤလၢအဝဲဒ်အမ့ၢ်ဝဲဒၣ် ဗုဒ္ဓဘာသာအသိးဒီး အဝဲယံာ်ဒံးယံာ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် အိၣ်ဝဲကလုာ်ကလုာ်လီၤ. တကးဒံးဘၣ်န့ၣ် အဝဲ ပကတဲလၢ စံးတွ့ၣ် မြို့ ဒီဘ့ၣ်န့ၣ် သုတလီၤကွံာ်ဆူ ပကတဲအံၤအစုပူၤတဂ့ၤန့ၣ် အဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ်သပှၢ်လီၤ. ခီပညီန့ၣ် မၤဂ့ၤထီၣ်ဝဲဒၣ်တၢ်ပူၤတၢ်တ့ၢ်မ့ၢ်ဂ့ၤ, ဆှၢထီၣ်ဝဲတၢ်စုကဝဲၤမ့ၢ်ဂ့ၤန့ၣ်လီၤ. ဒီးတကးဒံးဘၣ်န့ၣ် ခဲအံၤန့ၣ် လၢတၢ်ဒုးတၢ်ယၤဘူးထီၣ်ဘူးထီၣ်ဒီးစံးတွ့ၣ်အဃိသတးဒီး အဝဲန့ၣ်လၢအဂီၢ်န့ၣ် ကဲထီၣ်တၢ်ဘၣ်ယိၣ် ဒီးကဲထီၣ်တၢ်ကီတၢ်ခဲတၢ်ပျံၤတၢ်ဖုးလံ. လၢကဲထီၣ်ဝဲဒၣ်ဒ်အံၤအဃိသတးဒီး ပထံၣ်ဘၣ်လၢသုးဖိသုးမါ ပကတဲလၢ ဝန်ထမ်း အဖိအမါတနီၤလၢအအိၣ်ဝဲဒၣ်လၢစံးတွ့ၣ်အပူၤန့ၣ် တၢ်ဆှၢက့ၤအီၤဆူဝ့ၢ်တကိးလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးပကွၢ်က့ၤလၢရၢခၢၣ်အတၢ်ဟူးတၢ်ဂဲၤန့ၣ်ခဲအံၤန့ၣ် ဒ်ယတဲမဟါကိၣ်အသိးန့ၣ် အဝဲ မၤန့ၢ်ဝဲဒၣ်ဒုၣ်ဒါမီၤစိရိၤ သုးပကတဲလၢ စကခ တုၤလၢ စကခ 10 စကခ မူမ့ၢ်နီၤ. နာ်က့န့ၣ် အဝဲန့ၣ်န့ၣ် နုာ်လီၤဒုးကဒီးဝဲဒၣ် ကၠီဖၠူၣ်လံ. ကၠီဖၠူၣ်န့ၣ် တၢ်လၢကၠီဖၠူၣ်န့ၣ် ပကတဲ ထံသုးန့ၣ် ဒိၣ်ကတၢၢ်ဒၣ် ဒညးဝံၤဒံး ယံာ်တၢ် navy မ့ၢ်နီၤ navy base တကးဒံးဘၣ်န့ၣ် အဝဲန့ၣ် ယဲ 32 တပ်ရင်း န့ၣ်အိၣ်စ့ၢ်ကီးဒၣ်န့ၣ်လီၤ. ဒီးလၢတၢ်နုာ်လီၤဒုးဝဲဒၣ်ဒ်အံၤအဃိသတးဒီး ပထံၣ်ဘၣ်လၢပယီၤ အသုးတၢ်လီၢ်ကးက့ခံဖျၢၣ်န့ၣ် အဝဲ AA မၤန့ၢ်ဝဲစ့ၢ်ကီးလီၤန့ၣ် အဝဲ AA ပှၤလၢဘၣ်ထွဲဘၣ်ဃးဒီး AA န့ၣ် ပာ်ဖျါထီၣ်ဝဲဒၣ်တၢ်ကစီၣ်အပူၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးပမ့ၢ်ကွၢ်က့ၤလၢ အဝဲန့ၣ်န့ၣ် တဲဝဲဒၣ်လၢ ဒ်သိးလၢကၠီဖၠူၣ်န့ၣ် ပှၤလၢဟံးတၢ်ဘံၣ်တၢ်ဘၢ ဒီးပှၤလၢခးယၢၤတၢ်မ့ၢ်ဂ့ၤ ဆဲးယၢၤခးတၢ်မ့ၢ်ဂ့ၤန့ၣ် အဝဲ ပထံၣ်ဘၣ်လၢရၢခၢၣ် sorry အဝဲန့ၣ်တရူးအပှၤစ့ၢ်ကီးန့ၣ် ပာ်ဃုာ်ပာ်ဂီၢ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါန့ၣ်န့ၣ် PDF ခးလီၤတံၢ်ဝဲဒၣ် ပယီၤအကဘီယူၤ M အခီပညီ MiG-17 တဘ့ၣ်လီၤ. တၢ်ကစီၣ်ဝဲန့ၣ်န့ၣ် ဟးထီၣ်လၢ DVB လီၤဒီးအဝဲန့ၣ်န့ၣ် လၢ ပကတဲ DVB ဒီးဟးထီၣ်ကလီ ဒီးလၢ People's Spring န့ၣ်ဒီးဟးထီၣ်ကလီ ပယီၤအသုးလၢအအိၣ်ဝဲဒၣ်လၢမိယွၤ အစစ်ဌာနချုပ်န့ၣ် အဝဲပကတဲလဲၤခးဝဲဒၣ်တၢ် ဒီးလဲၤခးဒၣ်န့ၣ် လဲၤခးဒၣ်လၢ MiG-17 န့ၣ်လီၤ. ဖဲလၢလဲၤခးဒၣ်ဆၢကတီၢ်န့ၣ် PDF သ့ၣ်တဖၣ် ဘကဖ သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသး ဒီးခးတပျုာ်တပျီၤဝဲဒၣ်ဒီး အဝဲန့ၣ်န့ၣ် ပယီၤကဘီယူၤလီၤတံၢ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲန့ၣ် တၢ်မနုၤလဲၣ်န့ၣ် ပယီၤကဒဲကဒဲအ့ၣ်လိာ်အသးခံဖုသၢဖုလံ. အ့ၣ်လိာ်အသးခံဖုသၢဖုန့ၣ် တၢ်မနုၤလဲၣ်န့ၣ် ပကွၢ်လၢဘိၣ်နကါ ပကတဲလၢဘိၣ်နကါ တၢ်တီခိၣ်ရိၣ်မဲ ဘိၣ်နကါအမၤဝဲဒၣ် နအဝဲသ့ၣ်တဖၣ်န့ၣ် တအိၣ်လၢ NUG တၢ်ပၢတၢ်ဆှၢအဖီလာ်ဘၣ်, လိၣ်ဘၣ်ဝဲဒၣ်ပကတဲလၢ ကိုယ်ပိုင်အုပ်ချုပ်ခွင့် ကိုယ်ပိုင်ပြဌာန်းခွင့် လၢအဟီၣ်ကဝီၤဒၣ်ဝဲလီၤ. ဒီးဖဲအလိၣ်ဘၣ်ဒ်န့ၣ်အဆၢကတီၢ်န့ၣ် ခီဖျိလၢ NUG အပှၤလၢ ဘကဖ သ့ၣ်တဖၣ်န့ၣ် အဝဲလဲၤဖီၣ်ဝဲဒၣ်ဘိၣ်နကါအပှၤ ဒီးတၢ်လီၢ်ယဲၢ်တီၤန့ၣ် အဝဲ PDF သ့ၣ်တဖၣ်န့ၣ် နုတ်ထွက် ခီပညီန့ၣ် PDF သ့ၣ်တဖၣ်န့ၣ် အဝဲထုးထီၣ်ကွံာ်ဝဲဒၣ်အီၤ အခီပညီန့ၣ် လဲၤမီဖျိးဝဲဘၣ်မ့ၢ်နီၤ ဒီးကဲထီၣ်တၢ်သးတမံၤခါလီၤ. နကဲဝဲဒၣ် ပှၤလၢအထီဒါမီၤစိရိၤ ဒီးတဘျီတခီၣ်န့ၣ် နကစၢ်မ့ၢ်ကဲထီၣ်က့ၤမီၤစိရိၤန့ၣ် မ့ၢ်တၢ်လီၤဘၣ်ယိၣ်လၢ ပှၤတၢ်ပၢၢ်ဆၢဖိအဂီၢ် ဒီးမ့ၢ်တၢ်လီၤဘၣ်ယိၣ်စ့ၢ်ကီးလၢကမျၢၢ်ထံဖိကီၢ်ဖိအဂီၢ် ဒီးပှၤပကတဲလၢပှၤလၢအဘၣ်ထွဲဘၣ်ဃးဒီးသ့ၣ်တဖၣ်အဂီၢ်န့ၣ်လီၤ. ဒီးပကွၢ်က့ၤလၢဘိၣ်နကါန့ၣ် လၢအပူၤကွံာ်တဘျီန့ၣ် ပှၤဟးအဲၣ်ဒံးအတၢ်ဂီၤလၢ AR မ့ၢ်တၢ်မနုၤလၢကထံၣ်လိာ်တဲသကိးက့ၤတၢ်ဒီးပယီၤလီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်ဝဲန့ၣ် တမ့ၢ်တၢ်လၢအလီၤတံၢ်လီၤဆဲး ဒီး တမ့ၢ်တၢ်လၢအအိၣ်ဖျိအိၣ်ဖျါဘၣ်န့ၣ်လီၤန့ၣ် အဝဲပတဲသ့စ့ၢ်ကီးန့ၣ်လီၤ. ဒီးဆူမဲာ်ညါတခါ ပထံၣ်ဘၣ်လၢခဲအံၤန့ၣ် အဝဲမ့ၢ်အီၤလဲၣ် ကမၤဒၣ်ရွေးကောက်ပွဲန့ၣ် အဃိသတးဒီး ဒိတယါလဲန့ၣ် အဝဲ ဟူးဂဲၤဝဲဒၣ်အကလုာ်ကလုာ်လီၤ. ဟူးဂဲၤဝဲဒၣ်အကလုာ်ကလုာ်ဒ်လဲၣ်န့ၣ် ခီပညီ ဟူးဂဲၤဝဲဒၣ်အကလုာ်ကလုာ်ဒ်လဲၣ်န့ၣ် ပထံၣ်ဘၣ်ဒ်သိးလၢဝ့ၢ်တကိးန့ၣ် ခဲအံၤန့ၣ် အဝဲအကစၢ် အကစၢ်ဒီးမ့ၢ်နီၤ အဝဲန့ၣ်လဲၤဝဲဒၣ် လဲၤတဲဒၣ်လၢမဲၢ်ယိၤ ဒီးအဝဲန့ၣ်ပာ်ဖျါထီၣ်စ့ၢ်ကီးအသး လၢခီပညီန့ၣ် ဆီၣ်အီၤ ပကတဲလၢဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ် ထံဖိကီၢ်ဖိကမျၢၢ်သ့ၣ်တဖၣ်လၢကြၢး ခီပညီန့ၣ် ကြၢးလၢ ကဘၣ်ဟ့ၣ်ဃုာ်မဲ ကဘၣ်ဟ့ၣ်ဃုာ်ဝဲဒၣ်တၢ်ဖးအဝဲအံၤန့ၣ်လီၤန့ၣ် အဝဲ အတၢ်ပာ်သူၣ်ပာ်သးအိၣ်ဝဲဒၣ် ဒီးဟးလီၤကရၢကရိစ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ဒ်သိးပတဲအသိးန့ၣ် တၢ်လီၢ်တနီၤနီၤလၢအဘူးဒီး PDF တၢ်လီၢ်တနီၤနီၤလၢအဘူးဒီး အဝဲန့ၣ် ပကတဲပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် အဟီၣ်ကဝီၤမ့ၢ်ဂ့ၤ ဒ်လဲၣ်မ့ၢ်ဂ့ၤန့ၣ် အဝဲ ပယီၤအသုးသ့ၣ်တဖၣ်မၤဝဲဒၣ်မဲၢ်ယိၤန့ၣ် ပှၤခးလၢကျိဒိၣ်န့ၣ်အိၣ်စ့ၢ်ကီး ဒီးပှၤခးလၢ ပကတဲလဲၣ်န့ၣ် အဝဲ drone သ့ၣ်တဖၣ်န့ၣ်အိၣ်စ့ၢ်ကီးလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ခဲအံၤန့ၣ် ပကွၢ်က့ၤ ပယီၤနာ်က့အတၢ်ကွၢ်ဆၢၣ်မဲာ်အိၣ်လီၤ, အတၢ်ကီတၢ်ခဲဒုးအိၣ်လီၤ. ခီပညီန့ၣ် ပတဲလဲၣ်န့ၣ် ဂုၢ်သီဒိၣ်နးနီၣ်တီၢ်ဒိၣ်လီၤ. တၢ်လၢနဝံတၢ်ဒုး မ့ၢ်အါဒီးဃၢကဒိၣ်လီၤ, နလူလီၤဒီးကန့ၢ်အါလီၤ. အဃိသတးန့ၣ် ပှၤကဆီၣ်တံၢ်နၤအဂီၢ်ဒီး ကဘၣ်ယီၢ်ယၤထီၣ်အခီၣ်ဒ်ထီန့ၢ်နၤလီၤ, ဒီးအဂ့ၢ်ကလၢာ်အါလီၤ. ပကွၢ်က့ၤ ခဲအံၤန့ၣ် ပှၤစွဲအီၤဘၣ်ဃးလၢ ICC ICJ တၢ်ဂ့ၢ်န့ၣ် ခဲအံၤန့ၣ် မ့ၢ်ကွၢ်က့ၤန့ၣ် အဝဲခဲအံၤန့ၣ် ကလဲၤဝဲဒၣ်လၢ Netherlands လၢ The Hague City အဂီၢ်န့ၣ် ခဲအံၤန့ၣ် ကတဲာ်ကတီၤထီၣ်အသးဒီး စးထီၣ်ဟးထီၣ်လၢ ပကတဲကဘီယူၤပျီလံ အဝဲသ့ၣ်တဖၣ်ဒ်အတၢ်လဲၤတၢ်က့ၤအိၣ်အသိးဒီးကဘၣ်လဲၤလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲတၢ်လၢ တၢ်လၢပကတဲလဲၣ်ညါဒိၣ်အီၣ်ဆၣ်လၢထံကဒုလီၤ. အဃိသတးန့ၣ် အမဲရကၤကီၢ်ခိၣ် ဖုထြၣ် ဖုဝါခိၣ်န့ၣ် အဝဲတုၤလၢလဲၤဖီၣ်ဝဲဒၣ် ပကတဲလၢ Maduro Nicolas န့ၢ်ဝံၤအလီၢ်ခံန့ၣ် အဝဲက့ၤဆှၢလၢအဂီၢ် ဒီးကစွဲဝဲဒၣ်လၢ တယါဒ်လဲၣ်ဒ်လဲၣ်ဒီး တဖျါထီၣ်ဖျိထီၣ်ဒံးဘၣ်. ဘၣ်ဆၣ်သနာ်က့န့ၣ် အဝဲတဲဒၣ်လၢ လီၤဆီဒၣ်တၢ်လၢအဝဲန့ၣ် Venezuela အကီၢ်ပူၤဒ်သိးရ့ၣ်နီၣ်သိမ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် အဝဲကပှ့ၤစၢၤက့ၤဝဲခဲလၢာ်, ဒီးအဝဲန့ၣ်န့ၣ် ကဒုးအိၣ်ထီၣ်ဝဲဒၣ် ပကတဲ interim government လၢအကဖံးသကိးမၤသကိးဒီး ပကတဲ ကဖံးသကိးမၤသကိးက့ၤဒီးအမဲရကၤလီၤန့ၣ် အဝဲဖှ့ၣ်ထီၣ်ဝဲဒၣ်တၢ်ကတိၤဒ်န့ၣ် ခီပညီအိၣ်ထီၣ်ဝဲဒၣ် ခီပညီသုမ့ၢ်မၤသကိးဒီးပှၤဒီး ပကမၤသုဒ်လဲၣ် ပကလဲၤဒ်လဲၣ် ခီပညီကဟ့ၣ်ဝဲဒၣ် အ speech ဖိသ့ၣ်တဖၣ်သနီၤ နာ်က့ဟီဒုးမ့ၢ်အဝဲသ့ၣ်တဖၣ်န့ၣ်န့ၣ် အစိုးရလၢကထီၣ်အသီတဖုအီၤဒုးဘၣ်သ့ၣ်သ့ၣ်လၢ အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် ခီပညီန့ၣ် ကတူၢ်လိာ်ဝဲအမဲရကၤ တတူၢ်လိာ်ဘၣ်ဟီဒုး ပတယၢၢ်တဘၣ်မးနီၤ နတဲတၢ်ဃီပူၤဟီဒုးအိၣ်လၢကတူၢ်လိာ်ဝဲလီၤ. ဒီးလၢတၢ်ဂ့ၢ်န့ၣ်အဃိသတးဒီး ပကွၢ်က့ၤလၢအဝဲန့ၣ် Venezuela အသုးဖိတဂၤတဲဝဲဒၣ် ခီပညီန့ၣ် အမဲရကၤလဲၤဝဲဒၣ် စစ်ဆင်ရေး တဘျီညါအံၤန့ၣ် ခီပညီပှၤခးကျိန့ၣ် ပကတဲလၢ အသုးမုၢ်ဒိၣ်တဂၤန့ၣ် ခးကျိကလုာ်ဒၣ်ဖဲ 300 လီၤ. ခီပညီန့ၣ် လဲၤန့ၣ် မ့ၢ်ပကတဲလဲၣ်တၢ်ဖးအီၣ်မံၤညါမးနီၤ အတၢ်ဟူးတၢ်ဂဲၤန့ၣ် ဖးဂ့ၤညါ ဒုးယၤရဲၣ်ကျဲၤန့ၣ် အပတီၢ်ဖးအိၣ်ညါမးနီၤ ဒီးအဝဲန့ၣ်ပာ်ဖျါစ့ၢ်ကီးဝဲဒၣ်လီၤ. အဃိသတးန့ၣ် ကကးကွဲးဝဲဒၣ်အခိၣ်အနၢ်န့ၣ် ကးကွဲးတန့ၢ်ဘၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လီၤ. ဒီးဒ်န့ၣ်အသိးတၢ်ဘၣ်ဂံာ်ဂူာ်ဒ်အံၤအဃိသတးဒီး ပထံၣ်ဘၣ်လၢနကွၢ်လၢ ပကတဲလၢ မၤစံမၤတၢ်ကစီၣ်န့ၣ် ပာ်ဖျါဝဲလီၤ. နက့ၤကျိၣ်ထံဝဲတၢ်ကစီၣ်ဝဲန့ၣ် ဟံးန့ၢ် Reuters တၢ်ကစီၣ်ပူၤနီၤ. ခီဖျိလၢတၢ်အိၣ်သးဒ်အဃိသတးန့ၣ် Russia တရူး ဒီးပကတဲ Iran ဒီး Africa သ့ၣ်တဖၣ် UAE နိုင်ငံသ့ၣ်တဖၣ်န့ၣ် အဝဲပာ်ဖှိၣ်လီၤလိာ်အသး ဒီးလၢတၢ်ပကတဲလၢ ပီၣ်လဲၣ်ဖးဒိၣ်ပူၤလၢ Africa ပကတဲလၢ ပီၣ်လဲၣ်ဖးဒိၣ်ပူၤန့ၣ် အဝဲမၤဝဲဒၣ် ဘၣ်ဃးလၢ Navy မ့ၢ်နီၤ, အဝဲန့ၣ်န့ၣ် military exercise သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လီၤ. အခီန့ၣ်ဒုး အဲၣ်ဒိးပာ်ဖျါဒၣ်လၢ ကထဲခၢဝဲဒၣ် အမဲရကၤအဂီၢ်လီၤန့ၣ် တၢ်ကစီၣ်န့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးလီၤ. အဃိသတးန့ၣ် အမဲရကၤဃီဒုး မ့ၢ်ဖု Trump ကမၤဒ်လဲၣ် မ့ၢ်ကွၢ်က့ၤလၢမၤဒီး Egypt နာ်က့န့ၣ် အတၢ်တပျံၤလဲၤခဲလၢာ်ဘၣ်. ဒီးလၢမၤကနာ်က့ဒီး Indo-Pacific နာ်က့န့ၣ် အတၢ်တပျံၤလဲၤခဲလၢာ်ဘၣ်. အဝဲတၢခံသၢနံၤဃိလီၤန့ၣ် ဟဲသုကဘၣ်ဟ့ၣ်ထဲအံၤ ထဲအံၤ ထဲအံၤ သုမ့ၢ်တဟ့ၣ်ဘၣ်န့ၣ် တန့ၢ်ဘၣ် အဲၣ်န့ၣ်မ့ၢ်အိၣ် နာ်က့ဟီဒီး အဝဲသ့ၣ်တဖၣ်ဒီး တၢ်ပတဲညါဒိၣ်အီၤတဆးလၢထံကဒုအီၤ ပှၤကိးဂၤဒဲးနၢ်ပၢၢ်လီၤ. အဝဲသ့ၣ်တဖၣ်ပှၤဒိၣ်ပှၤထီ ပှၤခိၣ်ပှၤနၢ် အဃိသတးန့ၣ် မ့ၢ်မၤတၢ်တခါတခါနာ်က့န့ၣ် ဒွးဝဲဒၣ်တဲဝဲဒၣ်တၢ်ကတိၤန့ၣ် တဖျၢၣ်ဖိတဖျၢၣ်ဖိဘၣ်ဆၣ်နာ်န့ၣ် အိၣ်ဒီးအခီပညီ အိၣ်ဒီးသူးသ့ၣ်လၤကပီၤ တဲဝဲဒၣ်တထံၣ် မၤဝဲဒၣ်တထံၣ် တနီၤနီၤ မၤဝံၤမးတဲက့ၤဝဲ မၤဝံၤမးကြေညာက့ၤဝဲ ဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ဒီးလၢအမဲရကၤတၢ်မၤဒ် logic ခီပညီန့ၣ် တၢ်ဟူးတၢ်ဂဲၤဒ်အံၤအဃိသတးန့ၣ်န့ၣ် လၢပှၤထဲဝၣ်ဖိအဂီၢ်န့ၣ် မ့ၢ်ဝဲဒၣ်တၢ်လီၤပျံၤလီၤဖုးဒီးတၢ်ဘၣ်ယိၣ်ဘၣ်ဘီဒိၣ်မး လၢတရူးနာ်က့န့ၣ် တၢခံသၢန့ၣ် ကမၤဝဲဒၣ် operation mission အဝဲန့ၣ် လၢကနုာ်လီၤသ့ပဲာ်ဝဲဒၣ် ထဲဝၣ်အဂီၢ်လီၤန့ၣ် အဝဲ တၢ်ကစီၣ်တနီၤနီၤန့ၣ် ပာ်ဖျါဝဲဒၣ်လီၤ. ဘၣ်ဆၣ်နာ်က့ မ့မ့ၢ်ထဲဝၣ်အကီၢ်ခိၣ်ဃီဒီး အဝဲတၢ်အိၣ်သးတသ့ဖဲသ့ ဒီးတန့ၢ်ဖဲန့ၣ် ဒ်အကစၢ်ပကတဲဝံၤအီၤဒၣ်လၢစုပျၢ် ခီအီၤဒၣ်လၢစုပျၢ်သ့ၣ်တဖၣ်ဒီး အတၢ်စုကဝဲၤမ့ၢ်ဂ့ၤ, ပကတဲလၢအထံၣ်နည်းပညာမ့ၢ်ဂ့ၤ, technology မ့ၢ်ဂ့ၤသ့ၣ်တဖၣ်ခဲလၢာ်န့ၣ် အဝဲ ပကတဲ အဝဲသ့ၣ်တဖၣ်န့ၣ် အကတဲာ်ကတီၤသး ဒီးအဝဲန့ၣ် လၢကဖံးတၢ်မၤတၢ်အဂီၢ် လၢကဒီသဒၢ ခုခံကာကွယ် ပကတဲလၢ က defense လီၤက့ၤအသးအီၤဒီး အဝဲကျဲးစၢးဝဲလီၤ. ဘၣ်ဆၣ်သနာ်က့ဟီဒီး နမ့ၢ်ကွၢ်လၢ ကဆီဒီး ကတဲကဆီဒီးမဲာ်တဲးလဲးဟီဒီး ကယူၤပြၢတၢ်ဟီဒီး ကဲအီၤတၢ်ကီတၢ်ခဲသ့မး. ဘၣ်ဆၣ်သနာ်က့န့ၣ် မ့ၢ်ပံတနံၤဖိနာ်က့ဒီး ပကတဲလၢ လဲအူမူယူၤမးနီၤ ခီပညီန့ၣ် နစုမုၢ်လီၤချ့ဒ်အမ့ၢ်အံၣ်စရ့လးဟီဒီး တၢ်ဖံးတၢ်မၤကဲထီၣ်အိၣ်မး. နခီဒီးမ့မ့ၢ်လီၤလၢ နကိၣ်ငိၣ်ကးငၣ်ခီဒီး တကဲထီၣ်တၢ်ဘၣ်န့ၣ် အဝဲမ့ၢ်တၢ်တခါလၢ ပအဲၣ်ဒိး ပာ်ဖျါစ့ၢ်ကီးန့ၣ်လီၤ. တခါ ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢတၢ်လၢ တုၤလၢနဃ့ၢ်တၢ် နအိၣ်နကဲပှၤဘၣ်ကီဘၣ်ခဲအီၤန့ၣ် တၢ်လိၣ်န့ၣ်ကအိၣ်ဝဲအကလုာ်ကလုာ်လီၤ. ဘၣ်ဆၣ်နာ်က့ပထံၣ်ဘၣ်တၢ်ကစီၣ်တခါလၢလီၤဆီဒၣ်လၢကရံၣ်နံၣ်အကီၢ်စဲၣ် ကရံၣ်နံၣ်ကီၢ် ကညီဂီၢ်ကီၢ်န့ၣ် အမ့ၢ်ဝဲဒၣ် တၢ်တခါလၢ အဝဲဒီးဆါဆူကံအဖိခွါမးနီၤ, ဒီးဆါဆူကံအဖိခွါ မၤစၢၤဝဲဒၣ်ဘၣ်ဃးလၢထံနိ ဒ်သိးလၢအဝဲန့ၣ်န့ၣ် ထံလၢကဆှီ ဒ်သိးလၢပှၤထံဖိကီၢ်ဖိသ့ၣ်တဖၣ် ကအီၣ်ဘၣ်အီဘၣ်, ပှၤထံဖိကီၢ်ဖိသ့ၣ်တဖၣ် ကအိၣ်ဘၣ်အ့အ့စ့စ့ ဒီးကအီၣ်ဘၣ် ပကတဲကအီဘၣ်ထံလၢကဆှီဒီးကန့ၢ်ဝဲဒၣ်တၢ်ဂံၢ်တၢ်ဘါအဂီၢ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးပကွၢ်က့ၤ လၢတၢ်ဒုးတၢ်ယၤဒုးခဲအံၤဒုး တၢ်ဒုးတၢ်ယၤတဝံၤတတ့ၢ်ဘၣ်. နာ်က့ဒီး လၢကညီကီၢ်ပူၤဒီး ပကွၢ်က့ၤဒ်သိးလၢသုးက့ခံ သုးက့သၢ သုးက့တၢ သုးက့ယဲၢ် သုးက့ဃု သုးက့နွံ ဒုးအဝဲတၢ်ဒုးဆူမဲာ်ညါကဆူၣ်ထီၣ်နးလၢ်လၢ်အိၣ်လီၤ. ဒီးပကွၢ်က့ၤလၢပှၤကွဲးလီၤအဲၣ်တဂၤ ခဲအံၤန့ၣ် ပယီၤလၢနဘူးဒီးလၢအလဲၤဘှဲတခီပၤန့ၣ် မၤသးတၢ်ဖံးဆၢအိၣ်ထီၣ်ဝဲဒၣ် ဒိၣ်ထီၣ်လၢ အဝဲန့ၣ် KNU ဒီး KNLA ဒီးပကတဲလၢ မီၤစိရိၤအဘၢၣ်စၢၤလီၤ. အဃိသတးန့ၣ် အဝဲအိၣ်တၢ် ခီပညီန့ၣ် တၢ်ခဲလၢာ်န့ၣ် ပကတဲသံခၣ်ဆ့ ဆိုတာ အတဲတၢ်ရှိရမယ်. တၢ်လၢတၢ်ဝံသးစူၤဃီန့ၣ် ကဘၣ်အိၣ်ဒီး ခီပညီန့ၣ် အဆၢအတလီ တၢ်ဝံသးစူၤန့ၣ် ကဘၣ်အိၣ်ဒီးအပတီၢ်လီၤမး. နဝံသးစူၤပှၤကညီ ဝံသးစူၤ ဝံသးစူၤမ့ၢ်တုၤလၢအကတၢၢ်တလၢဟီဒီး ကဲထီၣ်လၢနဂီၢ်ဒီးတၢ်ကီတၢ်ခဲ ကဲထီၣ်လၢနဂီၢ်ဒီး တၢ်ဘၣ်ဒိဘၣ်ထံး ကဲထီၣ်လၢနဂီၢ်ဒီးတၢ်ဟုၣ်တၢ်ဘျး အိၣ်စ့ၢ်ကီးလီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါလီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤခီဒီး အဝဲကတဲဘၣ်ယၤဂ့ၤသနီၤ. အဃိသတးန့ၣ် နမ့ၢ်ကွၢ်က့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ကိးမုၢ်နံၤဒဲးလီၤ. နာ်က့ခီဖျိလၢတၢ်လဲၤတၢ်က့ၤပတဲလီၤ အိၣ်ဘၣ်လၢကစၢၢ်ခံကလူကျါယါအံၤ လဲၤအိၣ်ဘျီဘျီတအိၣ်ဘျီဘျီ ဘၣ်လဲၤ လၢနံၤဘျီဘျီလၢဘျီဘျီဒီး အဝဲန့ၣ်န့ၣ် ပတဲတချုးလိာ်အခံဘၣ်. နမ့ၢ်အိၣ်ဘၣ်လၢလဲၤအိၣ်ဖီဂီၤလီၤဒုး ပကတဲဒုးနၢ်ဟူသုဘၣ်ဆၢဘၣ်ကတီၢ်သ့မးနီၤ. နကနၣ်စၢ်ဝဲဆူမဲာ်ညါ ဆၢမုၢ်လၢ်လၢသုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ပှဲၤဂံၢ်ပှဲၤဘါ နၢၤဒုၣ်နၢၤဒါ ဒီးဂ့ၤယံၤဘၣ်ဖိ, မၤဒိၣ်ဒီးအီၣ်ဘၣ်ဒိၣ်, မၤဆံးဒီးအီၣ်ဘၣ်ဒိၣ်, ဒ်သိးပှၤသးပှၢ်ထုကဖၣ်သွဲၣ်ကမူၣ်တၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.